ဂီၤလၢအဂ့ၤ ဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တဂီၤညါအံၤလၢ February နံၣ် တက့ၤဘၣ်ဒံးဘၣ်, မ့ၢ်တနၤညါဒီး ကဟးထီၣ်လၢ 8 နၣ်ရံၣ်, က့ၤတုၤလၢတီၤပျၢ်ဒ့ဒီး ကဘၣ်လၢ ခဲမုၢ်ဆ့ၣ်တနံၤ ယအိၣ်ဒီးတၢ်ကစီၣ်တခါ ကွဲးလီၤဝဲဒၣ်လၢမနၤမုၢ်နၤယီၢ် လၢယတဲလီၤတၢ်ကစီၣ်ဝံၤလံနီၤ, ယဆိကမိၣ်သးလၢ ကဟဲ update ဂ့ၤဒီပုၢ်ဝဲၢ် လၢအပိာ်ထွဲယၤလၢတၢ်ကစီၣ်ဒီးတၢ်ပဲာ်ထံနီၤဖးတက့ၢ်. ကွဲးလီၤဝဲဒၣ်လၢ ထံဆၢကီၢ်ဆၢအတၢ်ကစီၣ် ဒီးအခိၣ်တီန့ၣ် တဲဝဲ ภาคประชาชนไทย ဒီး พม่า เรียกร้องหกข้อ มินอ่องหล่าย ร่วมประชุม BIMSTEC ဒီးဆူမဲာ်ညါန့ၣ် ကွဲးဝဲ แนะไม่ควรเจรจาสองฝ่าย ลงนามนิติกรรมใดๆ ด้วย ลงนามนิติกรรมใดๆ ด้วย ဝံၤဘျီဆူမဲာ်ညါန့ၣ် ကွဲးဒီးဝဲ ประณามรัฐบาลแพทองธาร ไม่คำนึงถึงหลักนิติรัฐ รณรงค์แต่งดำประท้วง တၢ်ကစီၣ်န့ၣ် စံးဝဲဒၣ်ဒ်အံၤ, ခိၣ်တီန့ၣ်နီၤ တဲဝဲဒၣ် ပှၤကီၢ်ကၠီၣ်တဲၣ်ဖိ ပှၤယိၤကီၢ်န့ၣ် လၢဝ့ၢ်ဘီကီးပူၤ ဒီး ကလုာ်ဒူၣ် တမ့ၢ်ကလုာ်ဒူၣ်ဘၣ် အဝဲပှၤကီၢ်ပယီၤဖိလၢအအိၣ်လၢဝ့ၢ်ဘီကီး ဃ့ထီၣ်ဝဲဒၣ်တၢ်ဂ့ၢ်ဃုထံၣ် ဘၣ်ဃးလၢ မင်းအောင်လှိုင် ဟဲအိၣ်ဖှိၣ်လၢ BIMSTEC လၢဝ့ၢ်ဘီကီးပူၤ ဒီး အဝဲဒၣ်အဲၣ်ဒိးဝဲဒၣ် ကိးသတြီထီၣ်ဝဲဒၣ်လၢ မ်နသုတကတိၤသကိးတၢ် ဒီး မင်းအောင်လှိုင် တဂ့ၤ. မ့ၢ်ဝံၤန့ၣ် အခီပညီတဘၣ်မၤတၢ်အၢၣ်လီၤအီလီၤခံပၤလၢ အကဲတၢ်ဆဲးလီၤမံၤဆဲးလီၤသၣ်ဘၣ်မး, ဒီးအဝဲတဲဆါဝဲဒၣ် ယိၤကီၢ်ခိၣ် แพทองธาร န့ၣ် တဲဝဲဒၣ်တအိၣ်ဒီးတၢ်ဒိသူၣ်ဒိသးဘၣ်ဃးလၢပှၤအၢဧါ ပှၤဂ့ၤဧါ တၢ်ပဲာ်ထံနီၤဖးဒ်န့ၣ် တအိၣ်ဘၣ်န့ၣ်လီၤ. ပှၤတဒူၣ်အံၤ အဝဲသိးဝဲဒၣ်ဆ့ကၤသူဒီးပာ်ဖျါထီၣ်ဝဲအသးလၢယိၤကီၢ်ပူၤ, ပှၤလၢဘျုးမီလၢမၤဝံၣ်တၢ်ဖးညါ တၢ်ကစီၣ်ဃီဒီးပာ်လီၤဝဲဒၣ်လၢမဟါတနံၤ ဒၣ် မင်းအောင်လှိုင် ဟဲတုၤလၢမဟါတနံၤနီၤ, ပာ်လီၤဝဲဒၣ်လၢမုၢ်နၤ, ပှၤသ့ၣ်ညါဝဲဒၣ်လၢ မင်းအောင်လှိုင် ဟဲတုၤတဘျီဃီန့ၣ် ပှၤဟူးဂဲၤထံဃီလီၤ. အဝဲန့ၣ် ဒ်သိးယတဲမဟါန့ၣ် နာ်က့ၤဃီတၢ်ကစီၣ်လၢကွဲးထီၣ်ဝဲဒၣ် အဂ့ၢ်အကျိၤလီၤတံၢ်လီၤဆဲးတအိၣ်ဒံးဘၣ် မၤသးဒ်သိးလၢယဟဲ update ဂ့ၤဒီပုၢ်ဝဲၢ်လၢတၢ်ကစီၣ်တခါအံၤနီၤ. 3 သီ 4 2025 တၢ်ဆၢကတီၢ်န့ၣ် 7 နၣ်ရံၣ် ဝဲဒၣ်ဘၣ်ဃးလၢပှၤမၤတၢ်ကစီၣ်သ့ၣ်တဖၣ်လၢကီၢ်ကၠီၣ်တဲၣ်ပူၤတဲဝဲဒၣ်နီၤ, အပတီၢ်ဝဲဒၣ်လၢ สมาคมผู้สื่อข่าวต่างประเทศ แห่งประเทศไทย နီၤ လၢကီၢ်ကၠီၣ်တဲၣ်ပူၤက့ လၢကီၢ်ချၢလၢဟဲအိၣ်ဝဲဒၣ်ဖဲအံၤန့ၣ် ကိးဝဲ FCCT ဒီးအဝဲပာ်ဖျါထီၣ်ဝဲဒၣ်နီၤ, ဒီးအဝဲ ကတိၤထီဒါဝဲဒၣ် ဒုၣ်ဒွဲၣ်ဝဲဒၣ်ကီၢ်ကၠီၣ်တဲၣ်လၢအဝဲကွဲမုာ်ဝဲဒၣ် မင်းအောင်လှိုင် လၢပှၤပၢဆူၣ်ပၢစိးတၢ်အံၤ ကဟဲအိၣ်ဖှိၣ်ဝဲဒၣ်လၢတၢ်ဂ့ၢ်တၢ်ကျိၤ BIMSTEC အဘ့ကီအတၢ်ဂ့ၢ်တခါအံၤ အဃိန့ၣ် ပာ်ဖှိၣ်လိာ်သးတဘျုးပာ်ညါ, ဒီးပှၤမံၤလၢ ဝံဆါ ကၠါထၣ်ဝၣ်ရိ အဝဲဒၣ်မ့ၢ်ဝဲဒၣ် ကီၢ်ကၠီၣ်တဲၣ်အခၢၣ်စး လၢပှၤဟူးဂဲၤသ့ၣ်တဖၣ် တဲဝဲဒၣ်နီၤ လၢအပူၤကွံာ်န့ၣ် အိၣ်ခိးနီၤ ဝံသးစူၤ ก่อนหน้านี้เราได้ยื่นหนังสือเดินทางไทยได้ยกเลิกเชิญ လၢအပူၤကွံာ်န့ၣ် ပတီၣ်ထီၣ်လံာ်ဘျးစဲလံာ်ပတံထီၣ်လၢ မ်နကပာ်ပတီၢ်ကွံာ်တၢ်ကိး မင်းအောင်လှိုင် ဟဲအိၣ်ဖှိၣ်န့ၣ်တဲာ်က့ၤ ပှၤဒီပုၢ်ဝဲၢ်သ့ၣ် တၢ်ကိးယတၢ် ပကတဲနၤလိၤလိၤလၢနနၢ်ပၢၢ်သ့ဒၣ်လၢ မင်းအောင်လှိုင် တၢ်ကဲ ယိၤအဖိခွါ ယိၤအဖိခွါ တကမၣ်ဘၣ်ဒီပုၢ်ဝဲၢ်သ့ၣ်နီၤ, ဘၣ်မတၤဒ်လဲၣ် အဝဲဒၣ်ဟဲအိၣ်ဝဲဒၣ် ဟဲမၤလိဝဲဒၣ်လၢကီၢ်ကၠီၣ်တဲၣ်ပူၤန့ၣ် အဝဲန့ၢ်ဝဲဒၣ်လီၢ်လၤတၢ်ခွဲးတၢ်ယာ်လၢကကဲဝဲဒၣ်ပှၤလုၢ်ဖိတဂၤ, ဒ်သိးယတဲလၢအပူၤကွံာ်န့ၣ် ပှၤလုၢ်ဖိတၢ်န့ၣ် မ့ၢ်ဝဲဒၣ် ပှၤမၤတၢ်လၢလိၣ်လၢပာ်ခီၣ်ထံး, ပမ့ၢ်တဲလိၤလိၤကၠီၤပှၤအပှၤဒ့ဒံၣ်ဖိ, အပှၤလုၢ်ဖိန့ၣ်လီၤ. ဒီးတၢ်ကစီၣ်လၢ ထံဆၢကီၢ်ဆၢတၢ်ကစီၣ်အံၤပာ်ဖျါထီၣ်ဝဲဒၣ် ကွဲးဖျါထီၣ်ဝဲဒၣ်လၢပှၤဟူးဂဲၤတဖုတဲဝဲဒၣ် မ့ၢ်အီၤလၢ မ့ၢ်ပှၤအၢပှၤသီ မၤသံမၤဝီပှၤထံဖိကီၢ်ဖိ တအိၣ်ဒီးတၢ်သူၣ်ကညီၤသးကညီၤဘၣ် ပှၤဟီၣ်ခိၣ်ဖိအသးန့ၣ် တုၤဒၣ်လဲာ်တဲ ဟီၣ်ခိၣ်ဖိအသးတအိၣ်လၢအသးကံၢ်ပူၤဘၣ်. ပမ့ၢ်တဲလၢဆၣ်ဖိကီၢ်ဖိအသးဒီး တကမၣ်ဘၣ် နာ်က့တကွဲးဝဲတဝါက့ဘၣ်. ယတတဲထီလီၤဘၣ် ပကက့ၤကွၢ်ကဒါက့ၤလၢ အတၢ်ကိးသတြီထီၣ်ဃုထံၣ်န့ၣ် မ့ၢ်မၤဝဲဒ်လဲၣ်နီၤ. ယတတဲလၢၤဘၣ် ဘၣ်ဃးကီၢ်ကၠီၣ်တဲၣ်အတၢ် အရ့လိာ်မုာ်လိာ်မတၤဒ်လဲၣ်နီၤ တဲဝဲဒၣ်တထံၣ်လၢ ပတကြၢးကတိၤသကိးတၢ်ဒီးဆဲးလီၤမံၤ မၤတၢ်အၢၣ်လီၤဘၣ် ဒ်သိးလၢအပူၤကွံာ်တ clip န့ၣ် ယတဲလံနီၤ. အဝဲဒၣ်နမ့ၢ်မၤဒ်န့ၣ် ဒ်သိးလၢနကလဲၤပနၢ်လီၢ်ကပ့ၢ်န့ၣ် နပိာ်ခံ နကဲကပ့ၢ်ဝဲန့ၣ် ဟ့ၣ်တၢ်ဒိဒ်သိး ကီၢ်ကၠီၣ်တဲၣ်မ့ၢ်မၤသကိးတၢ်ဒီး မင်းအောင်လှိုင် န့ၣ် အဝဲဒၣ်တလီၤဆီဒီး မင်းအောင်လှိုင် ဘၣ်. တၢ်ကစီၣ်တခါအဲၣ်ဒိးကွဲးဝဲဒၣ်ဒ်န့ၣ် အခီပညီပှၤဟီၣ်ခိၣ်ဖိဂ့ၢ်ဝီခွဲးယာ်မ့ၢ်ဂ့ၤ ပှၤလၢအအဲၣ်တၢ်သဘျ့လၢကီၢ်ကၠီၣ်တဲၣ်ပူၤဒီးပှၤကီၢ်ပယီၤဖိလၢအအိၣ် အဆၢထၢၣ်ဒီးကီၢ်ကၠီၣ်တဲၣ်ပူၤလၢတၢ်ထီဒါ မင်းအောင်လှိုင် န့ၣ် အဝဲဒၣ်တထံၣ်ဃုဝဲဘၣ်ဒီးထီဒါဝဲဒၣ်ဒူဒူ ပှၤတဂၤဒုးတကြၢးလၢအအိၣ်ဝဲဒၣ်လၢ ထံကီၢ်ဂၤအကျါလၢတၢ်အိၣ်ဖှိၣ်အပူၤဘၣ်န့ၣ်လီၤ. ပတကြၢးမၤတၢ်အၢၣ်လီၤနီတမံၤဘၣ် လၢတၢ်မၤသကိးတၢ်ဧါ လၢတၢ်ဖီၣ်လီၤစုဧါ လၢတၢ်ဆဲးလီၤမံၤဧါ ဘၣ်မတၤဒ်လဲၣ် နကဘၣ်အၢဃုာ်ဒီးအီၤ ကွဲးဝဲဒၣ်ဒ်န့ၣ် ပှၤကွဲးဝဲတဖုၣ်ဘၣ်နီၤ ယကယီၢ်ညီလၢအချ့တဘိလီၤ. ယီၢ်စံးတၢ်န့ၣ်မၤလီၤဖုၣ်နီၤ ပှၤအီၣ်တဘျုးဒီး တဲဒၣ်တဘျုးသံခးယလီၤဒီပုၢ်ဝဲၢ် တၢ်လၢတဝၢ်ဒံးဘၣ် အိၣ်ဒံးလၢတၢ်နၢၣ်တၢ်စ့ OK ပှၤထံကီၢ်ဂၤသ့ၣ်တဖၣ်နီၤ ဒီးပှၤကီၢ်ကၠီၣ်တဲၣ်ဖိဒီးကီၢ်ပယီၤ လၢအတထံၣ်ဃုာ်ဒီး မင်းအောင်လှိုင် တၢ်ဖံးတၢ်မၤဘၣ်ဒီး တအဲၣ်ဒိးဝဲဒၣ်လၢယိၤတူၢ်လိာ် မင်းအောင်လှိုင် ဘၣ်န့ၣ် အဝဲပာ်ဖှိၣ်ထီၣ်လိာ်သးဒီး တီၣ်ထီၣ်ဝဲဒၣ်တၢ်ဂ့ၢ်န့ၣ် ဃုထံၣ် တၢ်တၢတထံၣ်န့ၣ် တဲဝဲဒၣ် တဘၣ်ကတိၤသကိးတၢ်နီတမံၤနီတမံၤဘၣ်လၢတၢ်အၢၣ်လီၤအဖီခိၣ် လၢဘၣ်ဃးလၢ Beijing တၢ်ပှၤဟဲလံဒီးမၤဘၣ်လၢ အိၣ်က့ၤဝဲ တၢ်တီၣ်ထီၣ်ထံၣ်အံၤ မင်းအောင်လှိုင် ဟဲခီဒီး လီၤဘီလီၤမုၢ် ပၢၤကီၢ်အသုး ဟ့ၣ်တၢ်ယူးယီၣ်ပၢၤကီၢ်န့ၣ် ပဒိၣ်န့ၣ်လဲၤကၠိဝဲဒၣ်ကါလၢအပတီၢ်ထီ ဝံၤဘျီဒီး ပၢၤကီၢ်ယဲသးန့ၣ် ဟးလၢတၢ်မဲာ်ညါ ဟးခွဲပျီန့ၢ်ဝဲ မင်းအောင်လှိုင် အကျဲဒီး ဟးလၢတၢ်လီၢ်ခံ ပၢၤဝဲဒၣ် မင်းအောင်လှိုင် အသးသမူ ပှၤမိၢ်မိၢ်လိၣ်မိၢ်မိၢ်ပာ်ယဲလီၤ. ပှၤအၢပှၤသီတမီၢ်န့ၣ်ဒုး ကီၢ်ကၠီၣ်တဲၣ်မၤဝဲတမီၢ်အံၤဒုး တၢ်န့ၢ်ဘျုးကဘၣ်အိၣ် မ့ၢ်တအိၣ်ဘၣ် ယဆိကမိၣ်လၢတညီကၢ်ကံၤဘၣ်. OK ပကလဲၤလၢခံထံၣ်တထံၣ်နီၤ ခံထံၣ်တထံၣ်န့ၣ် တဘၣ်ဆဲးလီၤမံၤဆဲးလီၤသၣ်ဘၣ်ဃးလၢ တၢ်ကီၢ်စၢဖှိၣ်လၢကိးဝဲ BIMSTEC BIMSTEC နီတမံၤဘၣ်ဒီးကီၢ်ပယီၤန့ၣ် သၢထံၣ်တထံၣ် တဘၣ်တူၢ်လိာ်အီၤလၢအမ့ၢ်ခိၣ်နၢ် ဒ်အမ့ၢ်ခိၣ်နၢ်တဂၤအသိးတဂ့ၤ. တၢ်ပှၤဟဲလံဒီးပှၤတူၢ်လိာ်လၢသးလံ နတီၣ်ထီၣ်က့ၤလၢခံဘျီ နမၤဘၣ်နီၤ. ဒီး လွံၢ်ထံၣ်တထံၣ်န့ၣ် ထံကီၢ်လၢအဘၣ်ထွဲဘၣ်ဃးဒီးတၢ်အိၣ်ဖှိၣ် BIMSTEC တခါအံၤ မ်အကပာ်ဖှိၣ်ထီၣ်လိာ်သးဒီး ရၤလီၤတၢ်ကစီၣ်န့ၣ်တက့ၢ် တဲဝဲဒၣ်နီၤ. ဖလီၤယဲၢ်ထံၣ်တထံၣ်အိၣ်ဖလီၤ လွံၢ်ထံၣ်တထံၣ်မနၤ အီၣ်မ့ၢ်ဘၣ် ဒီးတဲဝဲဒၣ် လၢအကျါန့ၣ် ပာ်ဖှိၣ်ထီၣ်လိာ်သးနဃု ပှၤထံကီၢ်ဃုဘ့ၣ် ဘၣ်ဆၣ်တဘၣ်ပာ်ကီၢ်ပယီၤတဂ့ၤ တဲဝဲဒၣ်ဒိနီၤ. ဒီး မ်ပှၤထံကီၢ်ဃုဘ့ၣ်အံၤ ကကိးသတြီထီၣ်ဒီး အဝဲဒၣ်ဆီၣ်သနံးမ့ၢ်အီၤလဲၣ်လၢ ကပတုာ်ဝံတၢ်ခး ပှၤထံဖိကီၢ်ဖိသ့ၣ်တဖၣ် ဒ်သိးလၢကအိးထီၣ်န့ၢ်ဝဲဒၣ် international foundation သ့ၣ်တဖၣ် ဒီးပှၤမၤစၢၤတၢ် အဂုၤအဂၤသ့ၣ်တဖၣ်ကနုာ်ဃီၤဒီး မၤစၢၤက့ၤဒၣ်ဝဲဒၣ် ပှၤလၢအအိၣ်လၢတၢ်ဖီလာ်လၢ ตึกสร้างประคาพัง အဖီလာ် တၢ်လီၤပှီၢ်အဖီလာ်န့ၣ်တက့ၢ်နီၤ, စံးဝဲဒၣ်ဒ်န့ၣ်. အဃိသတးန့ၣ် တၢ်ဂ့ၢ်တခါအံၤန့ၣ် တဲဘၣ်ကီဒိၣ်မး, ဘၣ်မတၤလဲၣ် ပဒိၣ်န့ၣ် အိၣ်ဒီးအတၢ်ရဲၣ်တၢ်ကျဲၤ, ပထံၣ်လၢတဂ့ၤဘၣ်နီၤ, ဘၣ်ဘၣ်တဘၣ်န့ၣ် ပဒိၣ်န့ၣ် ကထံၣ်ဝဲဒၣ်လၢတၢ်နဲၣ်ဘျုးအိၣ်ဒီး ပမ့ၢ်တဲလိၤလိၤတၢ် တၢ်ပၢတၢ်ပြးဒီး အတလီၤဆီဘၣ် နာ်က့ ကိၣ်ညၣ်နီၣ်ဝဲကီၢ်ပယီၤဖးဒိၣ်ဖးလံ တၢ်ဒုးတအိၣ်ဘၣ်လီၤ ကီၢ်ကၠီၣ်တဲၣ်ပူၤနီၤ. ခဲအံၤ ပသ့ၣ်ညါတၢ်ဒ်သိးလၢယတဲလၢပူၤကွံာ်န့ၣ် ဝဲကီၢ်ပယီၤတၢ်ထူးတၢ်တီၤ အတၢ်ဒုးတၢ်ယၤ သ့ၣ်တဖၣ် အိၣ်ဒံးဝဲဒၣ်, ဒီးကဘၣ်ဝဲလၢပှၤလိၣ်ဘၣ်ဝဲ အတၢ်ကအိၣ်သ့ၣ်သ့ၣ်, ဒီးခံမံၤတမံၤန့ၣ် ကီၢ်ကၠီၣ်တဲၣ်မ့ၢ်တူၢ်လိာ်မ့ၢ်အီလၤယါန့ၣ် နခိးကွၢ်တၢ်ကစီၣ်တုၤလၢအိၣ်ဖှိၣ်နီၤ တၢ်တနံၤညါအံၤ ခီဒုးလွံၢ်သီကဝံၤဝဲ တဟါညါအံၤ မ့ၢ်ကဝံၤပှဲၤနၣ်ရံၣ်လဲၣ်ဒုး ပတသ့ၣ်ညါဘၣ် ဒီးမ့ၢ်အီလၤန့ၣ် ဃ့ထီၣ်တၢ်မနုၤလဲၣ် အိၣ်ဝဲဒၣ်ပဒိၣ်ဃီဒုးကပာ်ဖျါထီၣ်ဝဲ နာ်က့ပာ်ဖျါထီၣ်ဝဲဘူၣ်တလၢာ်ဘၣ် ပှၤထီဒါအီၤအါ, ဒီးတကနၣ်ဃုဝဲဒၣ် ပှၤလၢအလီၤဘံၣ်လီၤဘၢဒီး ပှၤဖှီၣ်ဖိယာ်ဖိဒီး ပှၤလၢအဟံၣ်တအိၣ်ဃီတအိၣ်လၢၤဘၣ်သ့ၣ်တဖၣ်န့ၣ် တကနၣ်ဃုဝဲဘၣ်. ပျဲလီၤပှၤသုးဖိဒီးကဘီယူၤလဲၤခးလီၤတၢ်ကိးမုၢ်နံၤဒဲး, ပာ်ဝဲဒၣ်အပှၤထံဖိကီၢ်ဖိခဲလၢာ်န့ၣ် မ့ၢ်ပှၤလၢအထီဒါပဒိၣ်, တၢ်ဝဲတၢ်ဖးလီၤမဲာ်ဆှးညါ, ဒီး ခါမးဆ့ၣ်တရၢၣ်ကွၢ်မ့ၢ်တကမၣ်ဘၣ်န့ၣ် အဝဲဒၣ် ယိၤအပဒိၣ်န့ၣ် ကဟ့ၣ်တၢ်မၤစၢၤဆူမ့ၢ်အီၤလၢလီၤ. ဘၣ်ဃးလၢကျိၣ်စ့သ့ၣ်တဖၣ် မ့ၢ်ဟ့ၣ်ဂၤတၢ်မၤစၢၤဆူမ့ၢ်အီၤလၢဒီး ပှၤကပြုၢ်ထီၣ်ဒီးကအိၣ်ဒီးတဖုဒီး ခီဖျိဟ့ၣ်တၢ်မၤစၢၤလၢကက့ၤမၤဂ့ၤထီၣ်က့ၤ တၢ်လီၤပှီၤသ့ၣ်တဖၣ် တနာ်က့ၤတၢ်ခဲလၢာ်ခဲဆ့န့ၣ် ကီၢ်ကၠီၣ်တဲၣ်မး corruption တမီၣ်အံၤ ထံကီၢ်ဟံးစိဟံးကမီၤဒ်သိးမ့ၢ်အီၤလၢ ယဆိကမိၣ်တတုၤလၢ ထံဖိကီၢ်ဖိအစုပူၤ ပှၤဘၣ်ကီဘၣ်ခဲအစုပူၤနီတဂၤဘၣ်. ကမ့ၢ်သ့ၣ်သ့ၣ်လၢ အဝဲဒၣ်အသုးခိၣ်သုးနၢ်လၢ ဒီးအသုးဖိသ့ၣ်တဖၣ် သုးခိၣ်လၢအဘၣ်ထွဲဘၣ်ဃးသ့ၣ်တဖၣ် အဝဲဒၣ် ကဒိးန့ၢ်ဝဲခုဝဲတၢ်ဘျုးတၢ်ဖှိၣ်ဒီးမ့ၢ်အီၤလၢ နာ်က့ပဘၣ်ခိးကွၢ်ဒံး ပှၤအါဂၤတဘၣ်သးတထံၣ်ဃုဘၣ် မၤတဘၣ်ယုၢ်ဘၣ် အမၤသးဒ်သိးလၢတရူးအကီၢ်မ့ၢ်ဂ့ၤ လၢ North Korea မ့ၢ်ဂ့ၤ တဲမးလၢပှၤ ပၢဆူၣ်ပၢစိးတၢ်သနာ်က့ ထံကီၢ်လၢတူၢ်လိာ်မ့ၢ်ဝဲရစၢ်မ့ၢ်ဝဲတရူးဒံး ပမၤတဘၣ်ယုၢ်ဘၣ်တၢ်တခါန့ၣ် မ့ၢ်ဝဲ ထံရူၢ်ကီၢ်သဲးလၢအဘၣ်ဃးထံခံဘ့ၣ်ကီၢ်ခံဘ့ၣ်အတၢ်ရ့လိာ်ဒီး ထံခံဘ့ၣ်ကီၢ်ခံဘ့ၣ်အတၢ်န့ၢ်ဘျုးန့ၢ်ဖှိၣ်အိၣ်ဝဲဒၣ်ဖဲန့ၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ဘ့ၣ်မုၢ်ကုဖှံ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ဆူတၢ်မၤနၢၤအဖီတၢၢ် မ့ၢ်ယတၢ်ဆၢဂ့ၤ ပှဲၤဒီးတၢ်ယူးယီၣ်ပာ်ကဲအတၢ်ဘျုး.